ဒီပုၢ်ဒီဝဲၢ် တမူတကိးသ့ၣ်တဖၣ်နီၤ, တဂီၤညါအံၤ ဟံးန့ၢ်ဝဲဒၣ်ယိၤတၢ်ကစီၣ်တခါ ဒီးလၢအဝဲဒၣ် ช่อง 7 News, newschannel7.com နီၤ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ်လၢ 22 သီလံ, ဖဲ 22 သၢ 2023 နီၤ, တနံၤညါခီန့ၣ် လၢယိၤကီၢ်န့ၣ် 24 သီလံနီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ ทหารปกครอง ทลายกลุ่มต่อต้านรัฐบาลเมียนมา ปักหลักอาคารพาณิชย์สี่ชั้น พบอุปกรณ์ทางทหาร โดรน กระสุนปืนเพียบ နီၤ, တဲဝဲဒၣ်လၢ ယိၤသုးသ့ၣ်တဖၣ်နီၤ ဒီးပၢပြးလၢယိၤကီၢ်သ့ၣ်တဖၣ်နီၤ အဝဲဒၣ်ဝဲနုာ်လီၤဃိဝဲဒၣ်တၢ်လီၢ်လၢပှၤထီဒါဝဲဒၣ် ပယီၤသုး ပယီၤပဒိၣ်သ့ၣ်တဖၣ်အိၣ်တၢ်အလီၢ်နီၤ, ဒီးတဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတလွံၢ်ကထၢတဖျၢၣ်အပူၤနီၤ, ဒီးနုာ်လီၤဃိဝဲဒၣ်န့ၣ် တဲဝဲဒၣ်ထံၣ်ဝဲ သုးတၢ်ပီးတၢ်လီသ့ၣ်တဖၣ်ဝံၤဘျီန့ၣ် ထံၣ်ဝဲဒၣ်ဒီး drone ထံၣ်စ့ၢ်ကီးဝဲဒၣ်ဒီးကျိချံပှာ်သၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ် တၢ်ကစီၣ်ခိၣ်တီနီၤ, တၢ်ကစီၣ်ခိၣ်တီ ဒ်သိးဒီး ယတဲမုၢ်ကီၢ်န့ၣ်လီၤ, ကဲဝဲဒၣ်တၢ်ကစီၣ်န့ၣ်လၢ 22 သီလံနီၤ, ခီဖျိလၢ အဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်ဝဲဒၣ်သးဖဲဝ့ၢ်မဲၢ်ဆီးပူၤလီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကမၤသးဒ်လဲၣ်, ယဆိကမိၣ်သးလၢပက လဲၤကွၢ်သကိးခါဆူညါနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ ယိၤတဲဝဲ ယိၤကွဲးဝဲဒၣ် ทลายกลุ่มต่อต้านรัฐบาลเมียนมา တၢ်လၢ ทลาย န့ၣ် ခီပညီမၤလီၤပှီၢ်ကွံာ် ပှၤလၢအထီဒါပယီၤသုးသ့ၣ်တဖၣ် အတၢ်လီၢ်တၢ်ကျဲ ထဲအသုဝဲသ့ၣ်တဖၣ်န့ၣ် အိၣ်ဝဲဒၣ် လၢဟံၣ်လွံၢ်ကထၢတၢ လွံၢ်ကထၢတဖျၢၣ်န့ၣ်အပူၤ ဒီးတဲဝဲဒၣ်လၢ တုၤမ့ၢ်လၢ အဝဲဒၣ်ပၢပြးသ့ၣ်တဖၣ်သုးသ့ၣ်တဖၣ်လဲၤနုာ်လီၤဃိဝဲဒၣ်ဘျီန့ၣ်ဒီး ထံၣ်ဘၣ်ဝဲဒၣ်တၢ်ပီးတၢ်လီ လၢအဘၣ်ထွဲဘၣ်ဃးလိာ်သးဒီးသုး ဒ်အမ့ၢ်ဝဲဒၣ် drone ကျိချံသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အဟဲအိၣ်န့ၣ် တနီၤနီၤန့ၣ် ဟဲအိးထီၣ်ဝဲဒၣ်တၢ်အီၣ်အဆဲ ဝံၤဘျီန့ၣ်ဒီး ဆါဝဲဒၣ် တၢ်ဖိတၢ်လံၤ တမ့ၢ်ထဲတၢ်အီၣ်ဆဲဘၣ် ခီပညီအိးထီၣ်ဆဲလၢကဆါ တၢ်ဖိတၢ်လံၤသ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်မူဝဲဒၣ် လၢ ပကတဲဒ်လဲၣ် မၤဝဲဒၣ်သးဒ်သိးဒီး တအိၣ်ဒီးတၢ်သိၣ်တၢ်သီဘၣ် ဝံၤဘျီန့ၣ် တအိၣ်စ့ၢ်ကီးလၢကီၢ်ကၠီၣ်တဲၣ် တၢ်ပၢတၢ်ပြးတၢ်သိၣ်တၢ်သီအဖီလာ်ဘၣ် တဲဝဲ ဒီးပှၤသ့ၣ်တဖၣ်အံၤန့ၣ် အိၣ်စ့ၢ်ကီးဒီးတၢ်ကရၢကရိလၢဆီၣ်ထွဲအသုဝဲသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲ 22 သၢ 2023 န့ၣ်ဒီး အဝဲပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢသုး ယိၤကိးဝဲဒၣ်လၢ เฉพาะกิจราบ 14 န့ၣ် လၢဝ့ၢ်မဲၢ်ဆီး သုးအနီၣ်ဂံၢ်တခါအံၤန့ၣ် ဝံၤဘျီန့ၣ် ပာ်ဖှိၣ်ထီၣ်အသးဒီး กองกำลังนเรศวร ပာ်ဖှိၣ်ထီၣ်အသးဒီး ตม. လၢတၢ်အကီၢ်ရ့ၣ်ပူၤ ဝံၤဘျီန့ၣ် ပာ်ဖှိၣ်ထီၣ်သးဒီးပၢပြးလၢဝ့ၢ်မဲၢ်ဆီး ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါ ဘၣ်ထွဲဘၣ်ဃးလိာ်သးဒီး ထံကီၢ် အတၢ်ဂၢၢ်တၢ်ကျၢၤသ့ၣ်တဖၣ်န့ၣ် နုာ်လီၤဃိဝဲဒၣ် တလွံၢ်ကထၢတဖျၢၣ် ဝဲဒၣ်ခဲလၢာ်န့ၣ် တဲဝဲကအိၣ်ဝဲဒၣ်လီၢ်မံန့ၣ် အကဆူး 40 ညါ တဲဝဲဒၣ်ဒ်န့ၣ် တၢ်လီၢ်န့ၣ် ကိးဝဲဒၣ်လၢ ถนนตาลเดี่ยว လၢ ตำบลแม่ปะ อำเภอแม่สอด လၢအဝဲဒၣ် จังหวัดตาก တကပၤနီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် တိခိၣ်န့ၣ်ဒီး အမ့ၢ်တနၢထီၣ် အမ့ၢ်တသီၣ်ထီၣ်တဲထီၣ်နီတမံၤဘၣ်ဒီး ယဆိကမိၣ်သးလၢပှၤတလဲၤ ကွၢ်ထံကွၢ်ဆးအသုဝဲသ့ၣ်တဖၣ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးခီဖျိလၢအသုဝဲန့ၣ် ကအိၣ်မူဝဲဒၣ် free တလၢနီၤ. ဝံၤဘျီန့ၣ်ဒီး တၢ်လၢနအိၣ်မူ free တလၢဘျီန့ၣ် နဆိကမိၣ်သးလၢပှၤတဟဲကွၢ်စူၣ်ကွၢ်ဟုၣ်နၤဘၣ်န့ၣ်ဒီး ကန့ၣ်ဒီးကမၣ်န့ၢ်နၤနီၤ. ဘၣ်မနုၤအဃိသတးလဲၣ် ထံကီၢ်ဒီးအိၣ်ဒီးအတၢ်သိၣ်တၢ်သီ အဃိန့ၣ်ဒီး ခီဖျိလၢနၢထီၣ်ဝဲဒၣ်အဃိန့ၣ် ယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဃုသ့ၣ်ညါဝဲဒၣ်တပျၢ်ဃီလီၤ တဲဝဲ. တုၤမ့ၢ်လၢဃုသ့ၣ်ညါဝဲဒၣ်တဘျီန့ၣ် သ့ၣ်ညါဝဲဒၣ်အီၤ တၢ်လီၢ်တတီၤအံၤ PDF နီၤ ဒ်အမ့ၢ်ဝဲဒၣ်ပှၤလၢအထီဒါဝဲပယီၤသုးသ့ၣ်တဖၣ်န့ၣ် ဟဲအိၣ်ဟဲဆိးအလီၢ်မုၢ် ပှၤသ့ၣ်တဖၣ်န့ၣ် တဲဝဲဒၣ်ဟဲစံၣ်ဃီၤဝဲဒၣ်လၢကီၢ်ပယီၤပူၤ ဝံၤဘျီန့ၣ်ဒီး ဟဲအိၣ်ဝဲဒၣ်လၢဝ့ၢ်မဲဆီးပူၤ တကုဘးလီကလးလီၤ တဲဝဲဒၣ်, တကုဘးလီကလး ဟဲငါအိၣ်ဝဲဒၣ်အလီၢ်အကျဲ free free လီၤ တဲဝဲဒၣ်ဒ်န့ၣ် ယိၤကွဲးဝဲဒၣ်လၢ เข้ามาเช่าบ้านหลบอาศัยอยู่ในพื้นที่อำเภอแม่สอดอย่างอิสระจำนวนมาก တဲဝဲဒၣ် အိၣ်ဝဲဒၣ် free free အိၣ်ဝဲဒၣ်သဘျ့လီၤ ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး သူဝဲဒၣ် ဝ့ၢ်မဲဆီးအတၢ်လီၢ်န့ၣ် လၢအသုဝဲသ့ၣ်တဖၣ်န့ၣ် ကဟူးဂဲၤဝဲဒၣ် ဘၣ်ထွဲဒီးထံဂ့ၢ်ကီၢ်ဂ့ၢ် လၢအသုဝဲသ့ၣ်တဖၣ်မၤဝဲဒၣ်န့ၢ်မၤဝဲဒၣ်သ့သ့ၣ်တဖၣ် ဝံၤဘျီန့ၣ်ဒီး အိၣ်စ့ၢ်ကီးဒီး ပှၤကလုာ်လၢအဂၤ တၢ်ကရၢကရိလၢအဂၤ ဘၣ်ထွဲဘၣ်ဃးလိာ်သး ဒီးပှၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအဝဲတၢ်ဟဲအိၣ်ဝဲဒၣ် free free ဟဲအိၣ်ဝဲဒၣ်သဘျ့ ဝံၤဘျီန့ၣ်ဒီး စံၣ်ထီၣ်စံၣ်လီၤသဘျ့ တနီၤနီၤန့ၣ်ဒုး ပှၤတမ့ၢ်လၢယအဲၣ်ဒိးပာ်ဒ့ၣ်ပာ်ကမၣ်ဘၣ်နီၤ တနီၤနီၤန့ၣ် ယကွၢ် မ့ၢ်ပှၤလၢအိၣ်ဒီးတၢ်ထူးတၢ်တီၤ မ့ၢ်ပှၤလၢအိၣ်ဒီးတၢ်သ့တၢ်ဘၣ် မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ကစီဒီလီၤ. ဘၣ်ဆၣ်နာ်က့ဒီး ယထံၣ်လၢ supermarket ပူၤနီၤ လၢ Robinson မ့ၢ်ဂ့ၤ လၢ Tesco Lotus မ့ၢ်ဂ့ၤ လၢ Makro မ့ၢ်ဂ့ၤ ပှၤသ့ၣ်တဖၣ်န့ၣ် တဲကစၢ်ကျိာ်ပၢပၢလီၤ. ဒီးပှ့ၤတၢ်ဒုး ပှ့ၤတၢ်လၢ ပကတဲဒ်လဲၣ် ကျိၣ်စ့အိၣ်လီၤ တဲညီကကန့ၣ်မ့ၢ်နီၤ ဘၣ်ဆၣ်နာ်က့ဒုး တမ့ၢ်ကိးဂၤဘၣ် တနီၤ ယဆိကမိၣ်သးခီဖျိလၢအိၣ်ဝဲဒၣ်သ့ ခီဖျိလၢပှၤကီၢ်ပယီၤအါအဃိအသ့ၣ်ညါဘၣ်နီၤ အဃိသတး ပကတဲသ့မး ခီဖျိလၢအိၣ်ဝဲဒၣ်ကန့ၣ်ဝံၤဘျီန့ၣ်ဒီး အတၢ် free ဘၣ်အီၤဒီး ဆိကမိၣ်ဝဲဒၣ်လၢတၢ်ကီတၢ်ခဲတကဲထီၣ်ဒီးအီၤဘၣ် ကန့ၣ်အသိး ဘၣ်ဆၣ်နာ်က့ဒီး အတၢ်ဖဲ 22 သီန့ၣ်ဒုး ယဆိကမိၣ်သးဒီးအကစၢ်ကဘၣ် ပလီၢ်လီၤသးတစဲးဖိလီၤ. တၢ်နတၢ်ဂီၤနတၢ်ဖှီၣ်တအိၣ်ဘၣ် နဟဲကမၣ်တၢ်သိၣ်တၢ်သီကန့ၣ်ဒုး နအိၣ် free free တသ့ဘၣ် မ့ၢ်တဲလိၤလိၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢဖဲတၢ်နုာ်လီၤဃိဝဲဒၣ် လၢတၢးလွံၢ်ကထြၢတဖျၢၣ်န့ၣ် အပူၤဝံၤအလီၢ်ခံန့ၣ်ဒီး တဲဝဲဒၣ်လၢ ထံၣ်ဝဲဒၣ်ပှၤ ထံၣ်ဝဲဒၣ်ပှၤလၢ အထီဒါဝဲဒၣ် ပယီၤသုးသ့ၣ်တဖၣ် ခီပညီတဲညီလၢ PDF သ့ၣ်တဖၣ်န့ၣ်မ့ၢ် ပိာ်မုၣ်ပိာ်ခွါခဲလၢာ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးပှၤလၢအိၣ်ဒီးဂံၢ်ဒီးဘါအဆၢကတီၢ် ခီပညီပှၤ 30 ဘျဲၣ်ဘျဲၣ် ပှၤ 40 သ့ၣ်တဖၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးပှၤလၢအသးပှၢ်သ့ၣ်တဖၣ်ခဲလၢာ်န့ၣ် အဂၤ 200 တဲဝဲဒၣ်လၢတၢးတဖျၢၣ်န့ၣ်အပူၤ ဘၣ်ဆၣ်နာ်က့န့ၣ် တဲဝဲဒၣ်အဂၤ 200 န့ၣ် ဖဲတၢ်ဒွးနီၣ်ဒွးဃာ်တၢ်ကဝီၤတံၢ်ဃာ်တၢ်မၤန့ၢ်အီၤချ့လီၤ စံၣ်ဖျိးန့ၣ်အိၣ်ဒံးဒီဒူၣ်ဒံးတဲဝဲဒၣ် စံၣ်ဖျိးန့ၣ်အိၣ်ဒံးဒီဒူၣ်ဒံး ဝံၤဘျီန့ၣ် တုၤမ့ၢ်လၢလဲၤဝဲလီၤဃိဝဲဒၣ် လၢတၢးတဖျၢၣ်န့ၣ် အပူၤဝံၤဘျီန့ၣ်ဒီး ထံၣ်ဝဲဒၣ်တၢ်ပီးတၢ်လီလၢအဘၣ်ထွဲဘၣ်ဃးလိာ်သးဒီးသုးသ့ၣ်တဖၣ် ယိၤတဲဝဲဒၣ်ဒ်အံၤ เมื่อตรวจค้นภายในอาคารพบสัมภาระทางทหาร ဝံၤဘျီန့ၣ်ဒီး อุปกรณ์ทางทหาร เครื่องแบบทหาร โลโก้หน่วยทหาร กลุ่มต่อต้านต่างๆ တဲဝဲဒၣ် ထံၣ်ဝဲဒၣ်တၢ်ပီးတၢ်လီလၢအဘၣ်ထွဲဘၣ်ဃးလိာ်သးဒီးသုး ဝံၤဘျီန့ၣ်သုး အတၢ်ပီးတၢ်လီသုး အတၢ်ကူတၢ်ကၤ ဝံၤဘျီန့ၣ်ဒီး ပကတဲဒ်လဲၣ် အတစ့း လၢ PDF သ့ၣ်တဖၣ်တဘျုးဖုညါတဲဝဲဒၣ်အတစ့း ဘၣ်တၢ်တ့ထီၣ်ဃာ်ဝဲဒၣ်ဖဲဖဲန့ၣ်န့ၣ် ဝံၤဘျီန့ၣ်ဒီး အဝဲဒၣ်တိစ့ၢ်ကီးဒီး drone ပှဲၤခါလဲၣ်ဒုးတဲတဘၣ်ဘၣ် တဲဝဲဒၣ် ขนาดต่างๆ ခီပညီန့ၣ်အိၣ်ဒီးဒိၣ်အိၣ်ဒီးဆံး ဝံၤဘျီန့ၣ် အဝဲဒၣ်အိၣ်ဃုာ်စ့ၢ်ကီးဒီး တၢ်လၢအ control drone သ့ၣ်တဖၣ် ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးကသံၣ်သရၣ် အတၢ်ပီးတၢ်လီ ကမ့ၢ်ဝဲဒၣ်ကသံၣ်ကသီဧါ မ့တမ့ၢ်ဘၣ်ခီထးဆဲးတၢ် တၢ်ကူၣ်တၢ်ကၤတၢ်ဖှဲးဧါ ကကန့ၣ်နီၤ ကအိၣ်ဝဲဒၣ် ဝံၤဘျီန့ၣ် ထံၣ်ဃုာ်စ့ၢ်ကီးဝဲဒၣ်ဒီးကျိချံပှၤသၣ်တနီၤတဲဝဲဒၣ် တုၤမ့ၢ်လၢပှၤဃိပှၤထံၣ်ဝဲဒၣ်ကန့ၣ်ဘျီန့ၣ်ဒီး အဝဲဒၣ်ပၢပြးပှၤဘၣ်မူဘၣ်ဒါလၢယိၤကီၢ်သ့ၣ်တဖၣ်န့ၣ် သ့ဃာ် ဟံးဃာ်ဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ် ခဲလၢာ်ခဲဆ့ ဝံၤဘျီန့ၣ်ဒီး အဝဲဒၣ်ကက့ၤမၤကွၢ်ဝဲဒၣ် လီၤတံၢ်လီၤဆဲးတဘျီကဒီးန့ၣ်လီၤ တဲဝဲဒၣ် ဝံၤဘျီန့ၣ်ဒီး အဝဲသူဝဲဒၣ်တၢ်လီၢ်ဖဲန့ၣ်န့ၣ်လီၤ လၢသံကွၢ် သမံသမိးက့ၤဝဲဒၣ်ပှၤလၢ ဘၣ်တၢ်ဖီၣ်ချုးအီၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ယိၤကီၢ်ပှၤဘၣ်မူဘၣ်ဒါ ဘံၣ်ဘၢသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ဆၢကတီၢ်ခါခါအံၤန့ၣ် ပှၤလၢအထီဒါဝဲဒၣ်ပယီၤသုး PDF သ့ၣ်တဖၣ်န့ၣ် ဟ ဟဲထံၣ်အိၣ်ခိးသူၣ်ဝဲဒၣ်လၢဝ့ၢ်မဲဆီးပူၤန့ၣ် အိၣ်ဝဲဒၣ်အါန့ၢ်ဒံး အဂၤ 5000 ညါ တဲဝဲဒၣ်ဒ်န့ၣ်နီၤ. ဒီးပှၤအဂၤ 5000 အံၤန့ၣ် တဲဝဲဒၣ်အိၣ်ဝဲဒၣ်လၢတၢ်လီၢ်တကုဝ့ၢ်မဲဆီးပူၤနီၤ ဒီးမဲဆီးအခိၣ်အဃၢၤနီၤ ဒူသဝီသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တဲဝဲဒၣ်အိးထီၣ်ဝဲဒၣ်တၢ်အီၣ်အဆဲနီၤ အိးထီၣ်ဝဲဒၣ်ကျးလၢကဆါတၢ်အလီၢ်နီၤ တနီၤနီၤန့ၣ်ဒီး အိၣ်ဝဲဒၣ်လၢဟံၣ်ပျဲလီၤငါသ့ၣ်တဖၣ်နီၤ ဝံၤဘျီန့ၣ် တနီၤနီၤလၢအစ့အိၣ်န့ၣ်ဒီး အိၣ်ဝဲဒၣ်လၢ hotel ပူၤနီၤ အိၣ်ဝဲဒၣ်သဘျ့တဲဝဲဒၣ်နီၤ တအိၣ်ဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ်အဖီလာ်ဘၣ်န့ၣ်နီၤ. ပှၤသ့ၣ်တဖၣ်န့ၣ် တအိၣ်ဒီးအလံာ်အုၣ်သးနီၤ နီတမံၤဘၣ်, တအိၣ်ဒီးလံာ်လၢကအုၣ်သးလၢအသူဝဲသ့ၣ်တဖၣ် လၢကအိၣ်ကဆိးလၢတၢ်လီၢ်ဖဲအံၤဖဲအံၤသ့ၣ်တဖၣ်န့ၣ် တအိၣ်နီတမံၤဘၣ်နီၤ. ဒီးပှၤသ့ၣ်တဖၣ်အံၤန့ၣ် တဘၣ်တၢ်မၤနီၣ်မၤဃါစ့ၢ်ကီးအသူဝဲသ့ၣ်တဖၣ်နီၤ အမံၤအသၣ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တနီၤနီၤန့ၣ် တဲဝဲဒၣ်အိၣ်ဒီးတၢ်ကရၢကရိနီၤ လၢကီၢ်ချၢသ့ၣ်တဖၣ် မၤစၢၤအသူဝဲနီၤ. အဃိသတးဒီးန့ၣ်ဒီး တဲဝဲဒၣ် အဝဲအံၤန့ၣ် ကဲဝဲဒၣ်အသူဝဲအခီၣ်တဃာ်တခါစ့ၢ်ကီး တဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ်ဒီး အဝဲလၢအကတၢၢ်န့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢ အပူၤကွံာ်န့ၣ်နီၤ တၢးလွံၢ်ကထၢတဖျၢၣ်အံၤန့ၣ် အိၣ်ကမဲနီၤ အိၣ်လီၤပှီၤကန့ၣ်န့ၣ် တဘျုးနံၣ်ညါနီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်ဘၣ်တၢ်မၤသီထီၣ်က့ၤအီၤ, တုၤမ့ၢ်လၢဘၣ်တၢ်မၤသီထီၣ်က့ၤအီၤဝံၤဘျီန့ၣ်ဒီး တဲဝဲဒၣ်တပျၢ်ညါန့ၣ်လီၤနၤ. နပှၤဖိသ့ၣ်တဖၣ်န့ၣ် ဟဲတခွ့နုာ်လီၤဝဲဒၣ်ထံၣ်န့ၣ် ပှဲၤပှဲၤကလးနီၤ. တဲဝဲဒၣ်ပှၤသ့ၣ်တဖၣ်ကဟဲအိၣ်ဝဲဒၣ်အဂီၢ်န့ၣ် အသုဝဲကဟဲဆဲးကျိးဝဲဒၣ်လိၤလိၤန့ၣ် တသ့ဘၣ်နီၤ တသ့ဘၣ်. အဃိသတးဒီးကဘၣ်သူဝဲဒၣ်ပှၤတဂၤဂၤနီၤ လၢယိၤကိးဝဲဒၣ် นายทุน မ့ၢ်နီၤ ကဘၣ်အိၣ်ဒီးအခၢၣ်စးတဂၤဂၤ လၢအအိၣ်ဒီးတၢ်ဂီၤဧါ မ့တမ့ၢ်ဘၣ်ဃီကဘၣ်မ့ၢ်ပှၤလၢဘၣ်တၢ်နာ်န့ၢ်အီၤသ့တဂၤဂၤနီၤ ဟဲဆဲးကျိးနီၤ ဟဲငါဝဲဒၣ်တၢ်လီၢ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ ခီပညီတၢးလွံၢ်ကထၢန့ၣ် ဒီတဖျၢၣ်ညါနီၤ ဟဲငါဝဲဒၣ်. ဝံၤဘျီန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲဖဲန့ၣ်န့ၣ် နီၤ ယိၤတဲဝဲဒၣ်ဒ်အံၤ มีการจัดการการอยู่อาศัยคล้ายกับโรงแรมหรือศูนย์พักพิงกลางเมืองแม่สอด အသုဝဲသ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်လီၤကျဲၤလီၤဝဲဒၣ်နီၤ လၢတၢ်လီၢ်တၢ်ကျဲဖဲန့ၣ်န့ၣ် အသုဝဲသ့ၣ်တဖၣ်န့ၣ် မၤဝဲဒၣ်သးဒ်သိးဒီး hotel အမျိုးနီၤ မ့တမ့ၢ်ဘၣ်ဃီန့ၣ်ဒီး မၤဝဲဒၣ်သးဒ်သိးဒီး ပှၤဟဲအိၣ်ကဒုအလီၢ်လၢဝ့ၢ်မဲဆီးပူၤ ဒီးတၢ်လီၢ်ဖဲန့ၣ်န့ၣ် တဲဝဲဒၣ်အိၣ်ဃုာ်စ့ၢ်ကီးဒီး security သ့ၣ်တဖၣ်စ့ၢ်ကီးနီၤ ခီပညီခိးကွၢ်ထွဲပှၤဟံၣ်ထီၣ်ပှၤဟးလီၤနီၤ အသုဝဲကျဲၤဃာ်ဝဲဒၣ် မူးမူးနီၢ်နီၢ်န့ၣ်လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ဒီးကွဲးဝဲဒၣ် တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ဖးဒိၣ်တခါနီၤ လၢဝ့ၢ်မဲဆီးပူၤဖဲအတဟးတနံၤ ဒီးဘၣ်ဃ့ကသးစူၤဒီပုၢ်ဒီဝဲၢ်သ့ၣ်တဖၣ်နီၤ လၢတဲပၠးပူၤ သုးစဲးခံတစဲးဖိန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုး.